လ့ၣ်ကီးဒီး ကီၢ်သူလ့ၤသုးမုၢ်ဒိၣ်အိၣ်န့ၣ်ဒီး ယဆိကမိၣ်လၢ အမၤဟးဂီၤတၢ်တအိၣ်နီတမံၤဘၣ်. ဒီးအဝဲသ့ၣ်ထံၣ်ဝဲဒ်န့ၣ်သ့ၣ် ခီၣ်ထံးန့ၣ် ဒီးလီၢ်ခံန့ၣ် တၢ်ဝဲဟဲပၢၢ်ထီၣ်ကဒါက့ၤဘျီဒီး အိၣ်ဖျါထီၣ်က့ၤဝဲဒၣ်လၢ ပှၤထံၣ်က့ၤထဲ KTLA န့ၣ် တမ့ၢ်တၢ်ကရၢကရိလၢအဂ့ၤတခါဘၣ်. အဝဲန့ၣ်မ့ၢ်ဒၣ်ပှၤကညီတၢ်ထံၣ်လီၤ. ယဲယကွၢ်ကဒါက့ၤတၢ်အိၣ်သးအါဒုဒီး တၢ်လၢယထံၣ်က့ၤဃီန့ၣ်န့ၣ် ဘၣ်မနုၤလၢပှၤတဘၣ်ထံၣ်ဒ်လဲၣ်န့ၣ်န့ၣ် အတၢ်အဲၣ်လီၤသးအါကတၢၢ်အဃိန့ၣ်ဒီး အတၢ်အဲၣ်က့ၤအပှၤကလုာ်တမ့ၢ်တၢ်မ့ၢ်တၢ်တီနီတခါလၢအိၣ်ဖျါဒ်န့ၣ်. ဘၣ်မနုၤတဲဒ်လဲၣ်န့ၣ်န့ၣ် ပကွၢ်ကဒါလၢဖုဘၣ်အူကၠံအတၢ်နဲၣ်ကျဲဟီန့ၣ်န့ၣ် အဝဲတၢ်အဲၣ်ပှၤကလုာ်ဟီန့ၣ် အဲၣ်ဝဲလၢကျဲဒ်လဲၣ်န့ၣ် ဖဲတၢ်ပၢၢ်ဆၢစးထီၣ်အခါန့ၣ် အပှၤကလုာ် လဲၤဖီၣ်ဝဲဘၣ်န့ၣ် ဖဲန့ၣ်န့ၣ် အဝဲဘၣ်ကတိၤတၢ်ဒီးပယီၤပဒိၣ်လၢ တၢ်ဝဲအံၤတဘၣ်ဃးနၤဘၣ်, ဘၣ်ဃးယပှၤကလုာ်န့ၣ် ယကစၢ်ယကသိၣ်က့ၤ ယကလီက့ၤအဒ့ၣ်ကမၢ်လီၤန့ၣ်, ဒီးလီက့ၤဝဲလီၤတံၢ်လီၤဆဲးဒီး ပှ့ၤက့ၤပှၤကလုာ်မး အဝဲန့ၣ် ပထံၣ်ဘၣ်လၢအတၢ်အဲၣ်ပှၤကလုာ် အဃိန့ၣ် တၢ်အဲၣ်ပှၤကလုာ်အဝဲအံၤဃီဒုဒီး ပထံၣ်လၢအမ့ၢ်တၢ်မ့ၢ်တၢ်တီဒီး တၢ်ကဟုကယာ်အံၤပှၤကလုာ်ဒ်န့ၣ် အခဲအံၤလၢ ဘိၣ်နၢၤဒါမၠးတဂၤအဃိန့ၣ်ဒီး မၤသံပယီၤအဃိန့ၣ်ဒီး သးဟ့ဝဲတုၤဒၣ်လဲာ် တၢ်မိၣ်မၤသံသးတုၤလၢအတအိၣ်လၢၤနီတမံၤဘၣ်န့ၣ်. အဃိန့ၣ် တၢ်အဲၣ်ပှၤကလုာ်မ့မ့ၢ်တကဲအံၤဒီး ပ KNU အတၢ်လဲၤခဲအံၤဒီး မ့ၢ်ပိာ်ကျဲယဲဒီး အမၤန့ၢ်က့ၤအပှၤကလုာ်တၢ်သဘျ့တသ့နီတဘျီဘၣ်. ဘၣ်မနုၤတၢ်မ့ၢ်တၢ်တီတအိၣ်, အိၣ်ထဲတၢ်အဲၣ်လီၤသးလီၤ. ဒီးပကွၢ်က့ၤလံာ်စီဆှံဒီးအဒုးနဲၣ်ပှၤန့ၣ် ဝံယၡါယၤ 48 အဆၢဖိ 22, ဝံယၡါယၤ 57 အဆၢဖိ 21 တဲဝဲဒၣ်လၢ တၢ်တီ တၢ်ဃူတၢ်ဖိးန့ၣ် တအိၣ်ဘၣ်လၢတၢ်တီတၢ်လိၤအပူၤ, တၢ်တတီတလိၤအပူၤဘၣ်, ယွၤစံးဝဲဒၣ်ဒ် တၢ်တီ တၢ်ဃူတၢ်ဖိးန့ၣ် တအိၣ်ဘၣ်လၢတၢ်တတီတလိၤအပူၤဘၣ်, ယွၤစံးဝဲဒၣ်. နကသးသူၣ်ထီၣ်တၢ်ဃူတၢ်ဖိးလၢအတအိၣ်ဒီးတၢ်တီတၢ်တြၢ်, အိၣ်ထဲတၢ်အဲၣ်လီၤသးန့ၣ် ပ KNU အတၢ်လဲၤကျဲ ယဆိကမိၣ်တၢ်န့ၣ် အတၢ်ကမၣ်အံၤ မ့မ့ၢ် KNU အတၢ်ပာ်လီၤတၢ်မၤကျိၤကျဲဒ်ဂ့ၤ, တၢ်ပှၤတပိာ်က့ၤဝဲ ပှၤပိာ်လၢတဂၤအသး ဘၣ်ဒၣ်ဝဲဒီး ကွၢ်က့ၤခဲအံၤခိၣ်နၢ်ဝဲဒ်န့ၣ်ကိးဂၤဒဲးလီၤ. တၢ်အဲၣ်လီၤသး တၢ်သးကညီၤမၤသကိးတၢ်ဒ်န့ၣ်ပတအိၣ်ဘၣ်. အခဲအံၤန့ၣ် မ့ၢ်ဆိကမိၣ်လၢ အမ့ၢ်သးလီတၢ်ဃူတၢ်ဖိးန့ၣ်န့ၣ် တၢ်တၢတခါန့ၣ် တၢ်လၢတၢ်ဃူတၢ်ဖိးအတၢ်မၤန့ၣ် တၢ်အဲၣ်တၢ်ကွံ တၢ်ဆီၣ်လီၤသး တၢ်ပျၢ်လီၤသး တၢ်ကမၣ် ကဘၣ်အိၣ်အံၤ, အဒၣ် လဲၤထံၣ်ဝဲပှၤတဂၤတၢ်ကမၣ်ဒ်န့ၣ်ဒီး တုၤမုၢ်မဆါတနံၤညါတၢ်ပျၢ်လီၤသးတၢ်ကမၣ်တကဲ, မ့မ့ၢ်ကန့ၣ်န့ၣ် နပှၤကလုာ် နကန့ၢ်က့ၤထံန့ၢ်ကီၢ်ဒီး တအိၣ်နီတခါဘၣ်, မၤန့ၢ်တသ့ဘၣ်မး. အဃိန့ၣ် ယတၢ်ထံၣ်ယတၢ်ဆိကမိၣ်တၢ်အိၣ်တၢ်ပာ်သးဝဲဒ်န့ၣ်လီၤ. ဒီးတုၤခဲန့ၣ် ယမၤဃုာ်တမုာ်လၢၤဘၣ် မ့ၢ်တဲလိၤလိၤန့ၣ် ပမၤဃုာ် တၢ်နလဲၤကျဲယဲန့ၣ် သးကလဲၤဒ်လဲၣ် နတၢ်ကလဲၤတုၤဖဲလဲၣ်. ယကွဲးဃာ်ပှၤကညီဂ့ၢ်ကျိၤခီၣ်ထံး အိၣ်တဘ့ၣ်ဒီး ယတထုးလီၤရၤလီၤဘၣ်ဒံးဘၣ်န့ၣ် ပှၤကညီန့ၣ် ကက့ၤလီၤဃုထၢအီၤလၢအမ့ၢ်ပှၤတီပှၤ ပာ်စီပာ်ဆှံဝဲဒၣ် ပာ်တီပာ်လိၤဝဲလီၤတံၢ်လီၤဆဲးလၢ ကဘၣ်မၤတၢ်လၢ ယွၤအလၤကပီၤကအိၣ်ဖျါအဂီၢ်လီၤ. အခဲန့ၣ်လၢမုၣ်ကီၤလံၢ် အကျိၤအကျဲလဲၤလဲၤဒီး တၢ်ဖံးတၢ်မၤအကျိၤကွၢ် မ့မ့ၢ်တၢ်ဒ်အံၤကဒီး ယဆိကမိၣ်လၢ အသးလီအပှၤကလုာ် အကိးလီၤသးလၢကီၢ်ခိၣ်ဂ့ၤ သုးခိၣ်ဂ့ၤ မ့ၢ်လီၤတၢ်ပာ်သးမုာ်ဂ့ၤဒီး နမၤန့ၢ်က့ၤတသ့ဘၣ်. အဃိန့ၣ် ခဲအံၤကျဲအဂ့ၤကတၢၢ်န့ၣ်လၢ ထံၣ်လိာ်သး တပိာ်လိာ်သး ဆီၣ်လီၤလိာ်သး ဒီဘၣ်ဒီလိၤလိာ်သး အမ့ၢ်အိၣ်ဝဲဒၣ်ဒ်န့ၣ်ဟီဒီး တၢ်ဃူတၢ်ဖိးအိၣ်ထီၣ်သ့မး. ယၤတဖျၢၣ်အိၣ်လၢပူၤကိးဂၤဒဲးလ့ၤတက့ၤအိၣ်တန့ၢ်ဘၣ်. မုၢ်တဂၤဂၤမ့မ့ၢ်အတၢ်ပာ်သးအိၣ်ဒ်မၤတန့ၢ်ဘၣ်လ့ၤတက့ၤ. အဃိန့ၣ် ပတၢ်လဲၤကျဲအီၤဒ်န့ၣ် နမ့ၢ်တကွၢ်က့ၤလံာ်စီဆှံတၢ်နဲၣ်ကျဲဘၣ်ဃီဒီး နကျဲန့ၣ်အဘၣ်တအိၣ်နီတဘျီဘၣ်. အဘၣ်အိၣ်တသ့ဘၣ်. ဘၣ်မနုၤလဲၣ် ပလံာ်စီဆှံတဲဝဲ နကလုၢ်ကထါန့ၣ် မ့ၢ်မ့ၣ်အူဒၢလၢယခီၣ်အဂီၢ် တၢ်ကပီၤလၢကျဲအဂီၢ်လီၤ. အဃိဒီး အမ့ၢ်တလဲၤပိာ်ထွဲလံာ်စီဆှံတၢ်နဲၣ်ကျဲဘၣ် လ့ၤတက့ၤယပှၤကလုာ်န့ၣ် န့ၢ်က့ၤအပှၤ အတၢ်ခွဲးတၢ်ယာ်တသ့ဘၣ်န့ၣ် တၢ်အိၣ်ထဲပာ်ထီၣ်ထီသးဒီး ပမ့ၢ်ကွၢ်ကဒါက့ၤလၢတၢ်ပၢၢ်ဆၢစးထီၣ်ခီၣ်ထံးလံၤလံၤန့ၣ် ယၢၤထီၣ်ကီထီၣ်တၢ်ဘူၣ်တၢ်ဘါ ဒီးတၢ်မၤနၢၤ လီၤလိၢ်လီၤလးမၤသး တုၤမ့ၢ်ယၤနုာ်တဖျၢၣ်နုာ်လီၤလၢအဝဲသ့ၣ်ပူၤဘျီန့ၣ် ဘၣ်အဂုာ်ခံလီၤ. အဝဲန့ၣ်တထံၣ်ဝဲလၢအမ့ၢ်အတၢ်မ့ၢ် တၢ်ဂုာ်ခံလၢတၢ်အဝဲန့ၣ်အဃိဘၣ်. ထံၣ်ဝဲလၢတၢ် အတၢ်မၤသံပယီၤ တၢ်အိၣ်ဖျါက့ၤဝဲဒ်န့ၣ် ဒီး တၢ်လၢ ယထံၣ်ယကွၢ်ကဒါက့ၤဒီး ယထံၣ်ဘၣ်လၢခိၣ်နၢ်ရၢအတၢ်ကတိၤန့ၣ်ဒီး မၤဝဲန့ၣ်အဖီမံန့ၣ် အိၣ်ဒၣ် KTLA အတၢ်ဟူးတၢ်ဂဲၤလီၤ. ဒီးပှၤကလုာ်တကရၢလၢပှၤ ပကတဲ တၢ်ဒုးအိၣ်ထီၣ်ဝဲလၢတၢ်ကမၤလီၤပှီၢ်ကွံာ်ဝဲပဒုၣ်ပဒါ အတၢ်ရဲၣ်တၢ်ကျဲၤဃီဒီး ပထံၣ်လၢအဂ့ၤလီၤ. နာ်က့ဒီးခဲအံၤထံၣ်ဝဲလၢတဂ့ၤဒီး အတဂ့ၤအီၤလၢကျဲဒ်လဲၣ်. အတၢ်ပာ်သးတလီၤပလိာ်ဘၣ်ခီ အတၢ်လၢန့ၣ် အလီၢ်လၢခိၣ်နၢ်အဒိၣ်ထီဒီး အဝဲသ့ၣ်ဘၣ်ထံၣ်လီၤက့ၤလီၤ. အခဲအံၤန့ၣ် အတၢ်လဲၤဘျးဝဲဒၣ်လၢအမုၢ်ကျိၤဝဲၤကွာ်တခါန့ၣ်ဘျီန့ၣ်ဒီး တူၢ်လိာ်က့ၤဝဲတသ့လၢၤဘၣ်လီၤ. အဝဲန့ၣ်န့ၣ် တၢ်လၢအအိၣ်ဖျါလၢပမဲာ်ညါလိၤလိၤလၢတၢ်တခါန့ၣ်လီၤ. ခီဖျိလၢအမုၢ်ကျိၤဝဲၤကွာ်လၢအဆီလီၤဝဲန့ၣ်ဒီး အတၢ်လဲၤဘၣ်ဒိဘၣ်ထံးအဃိန့ၣ်ဒီး အဝဲတူၢ်လိာ်ဝဲတသ့ဘၣ်လီၤ. အဃိန့ၣ် ယအဲၣ်ဒိးတဲလၢ ခိၣ်နၢ်အတၢ်ထံၣ်တၢ်ဆိကမိၣ်မ့ၢ်ဒ်န့ၣ် ကဲ KNU ခိၣ်နၢ်ဖဲလဲၣ်ကဲကဲ, ကဲသုးခိၣ်ကျၢၢ်ဖဲလဲၣ်ကဲကဲ, အတၢ်ပာ်သးမ့ၢ်ကဲဒ်န့ၣ် အလိၤဘၣ် တုၤတသ့ဘၣ်. အဃိန့ၣ် ကျဲလၢကဘၣ်ဃၣ်လိၤက့ၤခီန့ၣ် ပှၤကိးဂၤဒဲး ဘၣ်ဆီၣ်လီၤသး ဘၣ်ပီၢ်လီၤက့ၤသး ဘၣ်ပျၢ်လီၤသးတၢ်ကမၣ်လီၤ. အဝဲပလံာ်စီဆှံတၢ်နဲၣ်ကျဲအိၣ်ဝဲဒ်န့ၣ်လီၤ. အဃိန့ၣ် မ့ၢ်တဃၣ်လိၤက့ၤကျဲ မ့ၢ်တပီၢ်လီၤက့ၤသးဘၣ်ဒီး ယထံၣ်လၢ ကျဲဝဲဒၣ်အဘၣ်တသ့နီတဘျီဘၣ်. ဒီးတုၤခဲအံၤန့ၣ်န့ၣ် အတၢ်ထံၣ်တၢ်ဆိကမိၣ်တၢ်ပာ်သးန့ၣ် အိၣ်ဖျါဒၣ်နီၢ်ခိ မ့မ့ၢ်အသးပူၤဃီဒီး မ့ၢ်က့ၤဒ်လီၤဒီး မၤက့ၤဝဲတန့ၢ်ဘၣ်, လၢတက့ၤတန့ၢ်ဘၣ်မး. အဃိန့ၣ် ယတဲဘၣ်ပှဲၤန့ၣ်လီၤ. ယနၢ်ပၢၢ် ဒီးယသ့ၣ်ညါလံာ်စီဆှံတၢ်ကွဲးဒ်န့ၣ် ယတဲဒ်န့ၣ်. မ့မ့ၢ်ပှၤမ့ၢ်တဲမၤမးဒီး ယမၤဒီးယမၤတဘၣ်ယံၤဘၣ်. အဝဲန့ၣ် ပှၤလၢအမၤတ့ၢ်တပာ်န့ၣ် သးအိၣ်မၤပှၤလၢအဲၣ်ဒိးမၤတပာ်ဒီး မ်အမၤတၢ်ဒီး အသုတကွၢ်လၢအကစၢ်ဒၣ်ဝဲအဂီၢ်တဂ့ၤ, မ့မ့ၢ်ကကွၢ်ဒၣ်ဝဲလၢ အပှၤကလုာ်တၢ်လိၣ်အဂီၢ် ဒ်သိးဖုဘီၣ်ကၠံမၤဝဲအသိးမး. ဒီးမ့ၢ်ကွၢ်ကဒါအံၤလၢဖုစ့ၣ်မီတဲဒၣ်ဝဲဒၣ်လၢ ပဖုဘီၣ်ကၠံတဲဝဲဒၣ် ပကဘျုးက့ၤထံကီၢ်လၢ သုတစဲအမၤကၢစ့ၢ်ယပူၤဒဲး အဝဲန့ၣ်ဖုဘီၣ်ကၠံတဲဝဲတၢ်ချုးလၢတၢ်ဒုးစးထီၣ်ဒံးဘၣ်န့ၣ် တဲဝဲဒ်န့ၣ် ဘၣ်ဆၣ်ဒီး လဲၤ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 န့ၣ် သုတစဲမၤကၢလိာ်မဖံးတဲ့အပြင် သူခမရအသက်ပါထွက်သွားတယ်။ အဲ့ဒီအတိုင်းပဲ ဆုပ်ကိုင်နေမယ်ဆိုရင်တော့ ဘယ်လို အဆင်ပြေမှာလဲ။ စားပွဲပေါ်မှာတော့ စကားပြောရတာတော့ ဟုတ်တယ်။ ဒါပေမဲ့ တကယ့်တကယ် လက်ရှိအခြေအနေကတော့ စားပွဲပေါ်သွားပြောတဲ့အချိန်မှာ မှန်ကန်မှု ဘယ်လောက်ရှိလဲ။ ငါတို့လူ ငါတို့ခေါင်းဆောင် လာဘ်ထိုးကျွေးမှု ဘယ်လောက်ရှိသလဲဆိုတာ ပေါ်နေတာဗျ။ အဃိန့ၣ် ပလံာ်စီဆှံတဲဝဲဒၣ်လၢ တၢ် ပအဲၣ်ဒိးတဲလၢတၢ်အတဖီမံဘၣ်, ဒီးတၢ်ဟ့ၣ် တၢ်တူၢ်လိာ်ဝဲဒၣ် တၢ်ဟ့ၣ်ခိၣ်ဖးလၢ်ဆိ တၢ်သ့ၣ်တဖၣ်န့ၣ် ပလံာ်စီဆှံကွဲးဃာ်ဝဲလီၤတံၢ်လီၤဆဲးလၢ တၢ်လၢခိၣ်ဖးလၢ်ဆိန့ၣ် ဘီၣ်ဃာ်ကဒါကွံာ်ဝဲဒၣ် တၢ်တီတၢ်လိၤဆူတၢ်တတီတလိၤဘၣ်လီၤန့ၣ် အန့ၣ် လံာ်စီဆှံကွဲးသးအိၣ်သၢတီၤလွံၢ်တီၤ. အဃိန့ၣ်ဒီး ပခိၣ်ပနၢ် အတၢ်လဲၤကတိၤဒီးပယီၤဃီဒီး ယဆိကမိၣ် တၢ်ကျါန့ၣ် ပာ်ထွဲအဃိန့ၣ် ပနာ်န့ၢ်က့ၤအီၤတသ့လၢၤ, ပနာ်န့ၢ်တသ့လၢၤလၢကျဲဒ်လဲၣ်န့ၣ် အဝဲတခီဒုး တဲတဲနၢၤတဲပဲာ်ပှၤလၢ သုတကွၢ်လီၤ NCA တၢ်နဲၣ်ကျဲဘၣ်, သုတကွၢ်လီၤ NCA တၢ်နဲၣ်ကျဲဘၣ်ဒီး ကတိၤနၢၤကတိၤပဲာ်ဒၣ်ပှၤဒ်န့ၣ်လီၤ. နာ်က့တၢ်မ့ၢ်တီလၢပထံၣ်ဘၣ်က့ၤဃီန့ၣ်န့ၣ် လဲၤကတိၤဒီးပယီၤန့ၣ်န့ၣ် အဲၣ်ဒိးတဲဝဲလၢ ပကဃဲၤလီၤအံၤ ပထံရူၢ်ကီၢ်သဲးတၢ်ဂ့ၢ်ကီတကဲဘၣ် ပယီၤတဟ့ၣ်တၢ်ခွဲးတၢ်ယာ်ဘၣ်. ဒီးတဟ့ၣ်တၢ်ခွဲးတၢ်ယာ်ဘၣ် ဃ့ဝဲတဘူၣ်လၢၤဘၣ်. ပယီၤတဲအီၤလၢနဘၣ်မၤဆိတၢ်အံၤတၢ်အံၤ အိၣ်လီၤဝဲခဲလၢာ်လီၤ. အဃိန့ၣ် ပမ့ၢ်ဆိကမိၣ်လၢပပှၤကလုာ်တၢ်ခွဲးတၢ်ယာ်ဒီး ပကတိၤဝံၤလိာ်ဒီးကဘၣ်ဘူၣ်က့ၤ လၢညါပဖုဘိၣ်မၠါအစိၤမ့ၢ်ဂ့ၤ ပဖု ဟဲပၢၢ်လၢခံဖုဝါဟ့ၣ်မ့ၢ်ဂ့ၤ ဖုတၢ်မျၢ်ဘီမး အဝဲ လဲၤကတိၤလၢဒုၣ်ဒါဒီး ပယီၤတဲအီၤလၢဘၣ်ပာ်လီၤသုဝဲလ့ၤတက့ၢ် ပတပာ်လီၤဘၣ်. အခဲအံၤဒီးတၢ်ကတိၤဘၣ်ထွဲဘၣ်ဃးလၢ တၢ်ဃူတၢ်ဖိးတခါန့ၣ်ဒီး ဒ်သိးယတဲမုၢ်ကီၢ်လီၤ. တၢ်လၢတၢ်ဃူတၢ်ဖိးန့ၣ်န့ၣ် ကဘၣ်မ့ၢ်တၢ်တီတၢ်လိၤမးဒီးတၢ်ဃူတၢ်ဖိးအိၣ်သ့လီၤ. တၢ်တီတၢ်လိၤမ့ၢ်တအိၣ်ဘၣ်န့ၣ် တၢ်ဃူတၢ်ဖိးအိၣ်တသ့နီတဘျီဘၣ်. အဃိခိၣ်နၢ်လၢအလဲၤကတိၤန့ၣ် အတၢ်တီတၢ်လိၤအိၣ်ထဲလဲၣ်န့ၣ် အဒိၣ်ဂ့ၤအဆံးဂ့ၤလဲၤကတိၤန့ၣ် အိၣ်နီတခါဘၣ် အိၣ်ဒၣ်ပှၤထိကျိၣ်ထိစ့ ပှၤထိစ့အီၤဒီးကျိၣ်ဒီးစ့လီၤ. ဒ်န့ၣ်အဖီခိၣ်န့ၣ်ဒီး အကလဲၤမၤန့ၢ် တၢ်ဃူတၢ်ဖိးကလဲၣ် မၤဝဲတန့ၢ်ဘၣ်. ဒီးအါန့ၢ်န့ၣ်န့ၣ် တၢ်လၢတၢ်ဃူတၢ်ဖိးခံခီယာ်ဘးလၢနဘၣ်ဆီၣ်လီၤသးဘၣ်ပှၤဘၣ် ပျၢ်လိာ်သးတၢ်ကမၣ်အိၣ်လီၤ. နကဆီၣ်လီၤနသးလဲၤလိၤလၢနဂၤတဆီၣ်လီၤသးနီတစဲးန့ၣ် နကလဲၤမၤန့ၢ်တၢ်ဃူတၢ်ဖိးဒ်လဲၣ်. အဃိန့ၣ် တၢ်ကါဒိၣ်ကတၢၢ်လၢမုၢ်မဆါတနံၤ ယကတဲ အဃိန့ၣ် တၢ်ကါဒိၣ်ကတၢၢ်လၢမုၢ်မဆါတနံၤ ယကတဲန့ၣ် နထံၣ်ထဲပှၤတၢ်ကမၣ် နကစၢ်နတၢ်ကမၣ်မနုၤလဲၣ်န့ၣ် ပတကွၢ်ထံလီၤသ့ၣ်ပသးဘၣ်. အဃိန့ၣ် KTLA န့ၣ် အတၢ်ကမၣ် တၢ်ကမၣ် ပာ်ဖှိၣ်မၤသကိးတသ့ဘၣ် ကတိၤလီၤညီနုၢ်ဝဲဒၣ်လၢတၢ်ကစီၣ်ဝဲဒီဒူၣ်ဒီထၢန့ၣ် ဒီးမ့ၢ်ကဲနဲနကျဲန့ၣ် အဘၣ်ထဲလဲၣ် အကမၣ်ထဲလဲၣ် ခဲနံၣ်ပာ်လီၤတၢ်ဒီး ဘၣ်ဘၣ်တၢ်သူၣ်တၢ်ဘျၢခဲလၢာ်စ့ ဖီမံတသ့ တုၤမ့ၢ်ပှၤလဲၤတၢ် ပှၤလၢအဟံးမူဒါလဲၤတၢ်ဒီး အလဲၤတလိၤလၢၤ တလိၤလၢၤအဖီခိၣ်န့ၣ်ဒီး ပထံၣ်လၢအတၢ်ကဲထီၣ်တသ့ဘၣ်န့ၣ် အဃိန့ၣ်ဒီး တုၤမုၢ်မဆါတနံၤညါန့ၣ် ကဲထီၣ်တသ့ဘၣ်. ဒီးယမ့ၢ်တဲဆူညါတက့ၢ်န့ၣ် ပမ့ၢ်ပှၤတကလုာ်ဘၣ်ဆိၣ်ဂ့ၤလၢကစၢ်ယွၤပတဲဒ်န့ၣ် ဒီးကစၢ်ယွၤဒုးလီၤပှီၢ်က့ၤတၢ်လၢပဂီၢ်န့ၣ်ဖးလံ. အိၣ်တ့ၢ်ဘၣ်မၤလီၤပှီၢ်လၢသုတဒူအံၤလီၤန့ၣ်န့ၣ် သုတဒူအံၤ ပကမၤလီၤပှီၢ်သကိးဒီးအခဲဒၣ် တၢ်မိၣ်လဲၤမၤသကိးဒီးသုတဒူအံၤ အဃိန့ၣ်ဒီး အကလဲၤမၤန့ၢ်က့ၤအခွဲးယာ်ဒ်လဲၣ်. တၢ်ပှၤတဒူဒီးပှၤတတီတလိၤဘၣ်ဒီး သ့ၣ်ညါလၢက့ၤစးထီၣ်လၢတိာ်ဖျဲးက့ၤန့ၣ် အတၢ်လံၣ်အီၣ်တၢ်န့ၣ် တဆီဘၣ်တဆီ တဆီဘၣ်တဆီ တၢ်လံၣ်အီၣ်တၢ်န့ၣ်ထံၣ်လံတက့ၢ်န့ၣ် နၤဒ်ဝဲထံၣ်ထဲဒ်ဆိကမိၣ်လၢ အဝဲန့ၣ်လၢကီၢ်ဒီး ကီၢ်သူလ့ၤသုးမုၢ်ဒိၣ်အိၣ်န့ၣ်ဒီး ယဆိကမိၣ်လၢ အမၤဟးဂီၤတၢ်တအိၣ်နီတမံၤဘၣ်. ဒီးအဝဲသ့ၣ်ထံၣ်ဝဲဒ်န့ၣ်သ့ၣ် ခီၣ်ထံးန့ၣ် ဒီးလီၢ်ခံန့ၣ် တၢ်ဝဲဟဲပၢၢ်ထီၣ်ကဒါက့ၤလီၤဒီး အိၣ်ဖျါထီၣ်က့ၤဝဲဒၣ်လၢ ပှၤထံၣ်က့ၤထဲ KTLA န့ၣ် တမ့ၢ်တၢ်ကရၢကရိလၢအဂ့ၤတခါဘၣ်. အဝဲန့ၣ်မ့ၢ်ဒၣ်ပှၤကညီတၢ်ထံၣ်လီၤ. ယဲယကွၢ်ကဒါက့ၤတၢ်အိၣ်သးဟီဒီး တၢ်လၢယထံၣ်က့ၤဟီန့ၣ်န့ၣ် ဘၣ်မနုၤလၢပှၤတဘၣ်ထံၣ်အီၤဒ်လဲၣ်န့ၣ်န့ၣ် အတၢ်အဲၣ်လီၤသးအါကတၢၢ်အဃိန့ၣ်ဒီး အတၢ်အဲၣ်က့ၤအပှၤကလုာ်တမ့ၢ်တၢ်မ့ၢ်တၢ်တီနီတခါလၢအိၣ်ဖျါဒ်န့ၣ်. ဘၣ်မနုၤယတဲဒ်လဲၣ်န့ၣ်န့ၣ် ပကွၢ်ကဒါလၢဖုဘၣ်အူကၠံအတၢ်နဲၣ်ကျဲဟီန့ၣ်န့ၣ် အဝဲတၢ်အဲၣ်ပှၤကလုာ်ဟီန့ၣ် အဲၣ်ဝဲလၢကျဲဒ်လဲၣ်န့ၣ် ဖဲတၢ်ပၢၢ်ဆၢစးထီၣ်အခါန့ၣ် အပှၤကလုာ် လဲၤဖီၣ်ဝဲဘၣ်န့ၣ် ဖဲန့ၣ်န့ၣ် အဝဲဘၣ်ကတိၤတၢ်ဒီးပယီၤပဒိၣ်လၢ တၢ်ဝဲအံၤတဘၣ်ဃးနၤဘၣ် ဘၣ်ဃးယပှၤကလုာ်န့ၣ် ယကစၢ်ယကသိၣ်က့ၤ ယကလီက့ၤအဒ့ၣ်ကမၢ်လီၤန့ၣ် ဒီးလီကဲဝဲလီၤတံၢ်လီၤဆဲးဒီး ပှ့ၤက့ၤပှၤကလုာ်မး အဝဲန့ၣ် ပထံၣ်ဘၣ်လၢအတၢ်အဲၣ်ပှၤကလုာ် အဃိန့ၣ် တၢ်အဲၣ်ပှၤကလုာ်အဝဲအံၤဃီဒုဒီး ပထံၣ်လၢအမ့ၢ်တၢ်မ့ၢ်တၢ်တီဒီး တၢ်ကဟုကယာ်အံၤပှၤကလုာ်ဒ်န့ၣ် အခဲအံၤလၢဘိၣ်နၢၤဒါမၠးတဂၤအဃိန့ၣ်ဒီး မၤသံပယီၤအဃိန့ၣ်ဒီး သးဟ့ဝဲတုၤဒၣ်လဲာ်တၢ်မိၣ်မၤသံသးတုၤလၢအတအိၣ်လၢၤနီတမံၤဘၣ်န့ၣ် အဃိန့ၣ် တၢ်အဲၣ်ပှၤကလုာ်မ့မ့ၢ်တကဲအံၤဒီး ပ KNU အတၢ်လဲၤခဲအံၤဒီး မ့ၢ်ပိာ်ကျဲယဲဒီး အမၤန့ၢ်က့ၤအပှၤကလုာ်တၢ်သဘျ့တသ့နီတဘျီဘၣ်. ဘၣ်မနုၤတၢ်မ့ၢ်တၢ်တီတအိၣ်, အိၣ်ထဲတၢ်အဲၣ်လီၤသးလီၤ. ဒီးပကွၢ်က့ၤလံာ်စီဆှံဒီးအဒုးနဲၣ်ပှၤန့ၣ် ဝံယၡါယၤ 48 အဆၢဖိ 22, ဝံယၡါယၤ 57 အဆၢဖိ 21 တဲဝဲဒၣ်လၢ တၢ်တီ တၢ်ဃူတၢ်ဖိးန့ၣ် တအိၣ်ဘၣ်လၢတၢ်တီတၢ်လိၤအပူၤ, တၢ်တတီတလိၤအပူၤဘၣ်, ယွၤစံးဝဲဒၣ်. တၢ်တီ တၢ်ဃူတၢ်ဖိးန့ၣ် တအိၣ်ဘၣ်လၢတၢ်တတီတလိၤအပူၤဘၣ်, ယွၤစံးဝဲဒၣ်. နကသးသူၣ်ထီၣ်တၢ်ဃူတၢ်ဖိးလၢအတအိၣ်ဒီးတၢ်တီတၢ်တြၢ်, အိၣ်ထဲတၢ်အဲၣ်လီၤသးန့ၣ် ပ KNU အတၢ်လဲၤကျဲ ယဆိကမိၣ်တၢ်န့ၣ် အတၢ်ကမၣ်အံၤ မ့မ့ၢ် KNU အတၢ်ပာ်လီၤတၢ်မၤကျိၤကျဲဒ်ဂ့ၤ, တၢ်ပှၤတပိာ်က့ၤဝဲ ပှၤပိာ်လၢတဂၤအသး ဘၣ်ဒၣ်ဝဲဒီး ကွၢ်က့ၤခဲအံၤခိၣ်နၢ်ဝဲဒ်န့ၣ်ကိးဂၤဒဲးလီၤ. တၢ်အဲၣ်လီၤသး တၢ်သးကညီၤမၤသကိးတၢ်ဒ်န့ၣ်ပတအိၣ်ဘၣ်. အခဲအံၤန့ၣ် မ့ၢ်ဆိကမိၣ်လၢ အမ့ၢ်သးလီတၢ်ဃူတၢ်ဖိးန့ၣ် တၢ်တၢတခါန့ၣ် တၢ်လၢတၢ်ဃူတၢ်ဖိးအတၢ်မၤန့ၣ် တၢ်အဲၣ်တၢ်ကွံ တၢ်ဆီၣ်လီၤသး တၢ်ပျၢ်လီၤသး တၢ်ကမၣ် ကဘၣ်အိၣ်အံၤ, အဒ် လၢထံၣ်ဝဲပှၤတဂၤတၢ်ကမၣ်ဒ်န့ၣ်ဒီး တုၤမုၢ်မဆါတနံၤညါဒီး ပျၢ်လီၤသးတၢ်ကမၣ်တကဲ, မ့မ့ၢ်ကန့ၣ်န့ၣ် နပှၤကလုာ် နကန့ၢ်က့ၤထံန့ၢ်ကီၢ်ဒီး တအိၣ်နီတခါဘၣ်, မၤန့ၢ်တသ့ဘၣ်မး. အဃိန့ၣ် ယတၢ်ထံၣ်တၢ်ဆိကမိၣ်တၢ်အိၣ်တၢ်ပာ်သးဝဲဒ်န့ၣ်လီၤ. ဒီးတုၤခဲန့ၣ် ယမၤဃုာ်တမုာ်လၢၤယံၤဘၣ် မ့ၢ်တဲလိၤလိၤန့ၣ် ပမၤဃုာ်တၢ်နလဲၤကျဲကဲန့ၣ် သးကလဲၤကဲလၢနတၢ်ကလဲၤတုၤဖဲလဲၣ်. ယကွဲးဃာ်ပှၤကညီဂ့ၢ်ကျိၤခီၣ်ထံး အိၣ်တဘ့ၣ်ဒီး ယတထုးလီၤရၤလီၤဘၣ်ဒံးဘၣ်န့ၣ် ပှၤကညီန့ၣ် ကက့ၤလီၤဃုထၢအီၤလၢမ့ၢ်ပှၤတီပှၤပာ်စီပာ်ဆှံဝဲဒီး ပာ်တီပာ်လိၤဝဲလီၤတံၢ်လီၤဆဲးလၢ ကဘၣ်မၤတၢ်လၢ ယွၤအလၤကပီၤကအိၣ်ဖျါအဂီၢ်လီၤ. အခဲန့ၣ်လၢမုၣ်ကီၤလံၢ် အကျိၤအကျဲလဲၤလဲၤဒီး တၢ်ဖံးတၢ်မၤအကျိၤကွၢ် မ့မ့ၢ်တၢ်ဒ်အံၤကဒ်ယဆိကမိၣ်လၢ အသးလီအပှၤကလုာ် အကီလီၤသးလၢကီၢ်ခိၣ်ဂ့ၤ သုးခိၣ်ဂ့ၤ မ့ၢ်လီၤတၢ်ပာ်သးမုာ်ဂ့ၤဒီး နမၤန့ၢ်က့ၤတသ့ဘၣ်. အဃိန့ၣ် ခဲအံၤကျဲအဂ့ၤကတၢၢ်န့ၣ်လၢ ထံၣ်လိာ်သး တၢၣ်ပီၣ်လိာ်သး ဆီၣ်လီၤလိာ်သး ဒီဘၣ်ဒီလိၤလိာ်သး အမ့ၢ်အိၣ်ဝဲဒၣ်ဒ်န့ၣ်ဟီဒီး တၢ်ဃူတၢ်ဖိးအိၣ်ထီၣ်သ့မး. ယၤတဖျၢၣ်အိၣ်လၢပူၤကိးဂၤဒဲးလ့ၤတက့ၤအိၣ်တန့ၢ်ဘၣ်. မတၤတဂၤမ့မ့ၢ်အတၢ်ပာ်သးအိၣ်ဒ်မၤတန့ၢ်ဘၣ်လ့ၤတက့ၤ. အဃိန့ၣ် ပတၢ်လဲၤကျဲအီၤဒ်န့ၣ် နမ့ၢ်တကွၢ်က့ၤလံာ်စီဆှံတၢ်နဲၣ်ကျဲဘၣ်ဃီဒီး နကျဲန့ၣ်အဘၣ်တအိၣ်နီတဘျီဘၣ်. အဘၣ်အိၣ်တသ့ဘၣ်. ဘၣ်မနုၤလဲၣ် ပလံာ်စီဆှံတဲဝဲ နကလုၢ်ကထါန့ၣ် မ့ၢ်မ့ၣ်အူဒၢလၢယခီၣ်အဂီၢ် တၢ်ကပီၤလၢကျဲအဂီၢ်လီၤ. အဃိန့ၣ် အမ့ၢ်တလဲၤပိာ်ထွဲလံာ်စီဆှံတၢ်နဲၣ်ကျဲဘၣ် လ့ၤတက့ၤယပှၤကလုာ်န့ၣ် န့ၢ်က့ၤအပှၤ အတၢ်ခွဲးတၢ်ယာ်တသ့ဘၣ်န့ၣ် တၢ်အိၣ်ထဲပာ်ထီၣ်ထီသးဒီး ပမ့ၢ်ကွၢ်ကဒါက့ၤလၢတၢ်ပၢၢ်ဆၢစးထီၣ်ခီၣ်ထံးလံၤလံၤန့ၣ် ယၢၤထီၣ်ကီထီၣ်တၢ်ဘူၣ်တၢ်ဘါ ဒီးတၢ်မၤနၢၤ လီၤလိၢ်လီၤလးမၤသး တုၤမ့ၢ်ယၤနုာ်တဖျၢၣ်နုာ်လီၤလၢအဝဲသ့ၣ်ပူၤဘျီန့ၣ် ဘၣ်ဂုာ်ခံလီၤ. အဝဲန့ၣ်တထံၣ်ဝဲလၢအမ့ၢ်အတၢ် တၢ်မ့ၢ် တၢ်ဂုာ်ခံလၢတၢ်အဝဲန့ၣ်အဃိဘၣ်. ထံၣ်ဝဲလၢတၢ် အတၢ်မၤသံပယီၤ တၢ်အိၣ်ဖျါက့ၤဝဲဒ်န့ၣ် ဒီး တၢ်လၢ ယထံၣ်ယကွၢ်ကဒါက့ၤဒီး ယထံၣ်ဘၣ်လၢခိၣ်နၢ်ရၢအတၢ်ကတိၤန့ၣ်ဒီး မၤဝဲန့ၣ် အဖီမံန့ၣ် အိၣ်ဒၣ် KTLA အတၢ်ဟူးတၢ်ဂဲၤလီၤ. ဒီးပှၤကလုာ်တကရၢလၢပှၤ ပကတဲ တၢ်ဒုးအိၣ်ထီၣ်ဝဲလၢတၢ်ကမၤလီၤပှီၢ်ကွံာ်ဝဲပဒုၣ်ပဒါ အတၢ်ရဲၣ်တၢ်ကျဲၤဃီဒီး ပထံၣ်လၢအဂ့ၤလီၤ. နာ်က့ဒီးခဲအံၤထံၣ်ဝဲလၢတဂ့ၤဒီး အတဂ့ၤအီၤလၢကျဲဒ်လဲၣ်. အတၢ်ပာ်သးတလီၤပလိာ်ဘၣ်ခီ အတၢ်လၢန့ၣ် အလီၢ်လၢခိၣ်နၢ်ဒိၣ်ထီဒီး အဝဲသ့ၣ်ဘၣ်ထံၣ်လီၤက့ၤလီၤ. အခဲအံၤန့ၣ် အတၢ်လဲၤဘျးဝဲဒၣ်လၢအမုၢ်ကျိၤဝဲၤကွာ်တခါန့ၣ်ဘျီန့ၣ် တူၢ်လိာ်ဝဲတသ့လၢၤဘၣ်လီၤ. အဝဲန့ၣ်န့ၣ် တၢ်လၢအအိၣ်ဖျါလၢပမဲာ်ညါလိၤလိၤလၢတၢ်တခါန့ၣ်လီၤ. ခီဖျိလၢအမုၢ်ကျိၤဝဲၤကွာ်လၢအဆီလီၤဝဲန့ၣ်ဒီး အတၢ်လဲၤဘၣ်ဒိဘၣ်ထံးအဃိန့ၣ်ဒီး အဝဲတူၢ်လိာ်ဝဲတသ့ဘၣ်လီၤ. အဃိန့ၣ် ယအဲၣ်ဒိးတဲလၢ ခိၣ်နၢ်အတၢ်ထံၣ်တၢ်ဆိကမိၣ်မ့ၢ်ဒ်န့ၣ် ကဲခဲနုာ်ခိၣ်နၢ်ဖဲလဲၣ်ကဲကဲ, ကဲသုးခိၣ်ကျၢၢ်ဖဲလဲၣ်ကဲကဲ, အတၢ်ပာ်သးမ့ၢ်ကဲဒ်န့ၣ် အလိၤဘၣ် တုၤတသ့ဘၣ်. အဃိန့ၣ် ကျဲလၢကဘၣ်ဃၣ်လိၤက့ၤခီန့ၣ် ပှၤကိးဂၤဒဲး ဘၣ်ဆီၣ်လီၤသး ဘၣ်ပီၢ်လီၤက့ၤသး ဘၣ်ပျၢ်လီၤသးတၢ်ကမၣ်လီၤ. အဝဲပလံာ်စီဆှံတၢ်နဲၣ်ကျဲအိၣ်ဝဲဒ်န့ၣ်လီၤ. အဃိန့ၣ် မ့ၢ်တဃၣ်လိၤက့ၤကျဲ မ့ၢ်တပီၢ်လီၤက့ၤသးဘၣ်ဒီး ယထံၣ်လၢ ကျဲဝဲဒၣ်အဘၣ်တသ့နီတဘျီဘၣ်. ဒီးတုၤခဲအံၤန့ၣ်န့ၣ် အတၢ်ထံၣ်တၢ်ဆိကမိၣ်တၢ်ပာ်သးန့ၣ် အိၣ်ဖျါဒၣ်နီၢ်ခိ မ့မ့ၢ်အသးပူၤဃီဒီး မ့ၢ်က့ၤဒ်လီၤဒီး မၤက့ၤဝဲတန့ၢ်ဘၣ်, လ့ၤတက့ၤတန့ၢ်ဘၣ်မး. အဃိန့ၣ် ယတဲဘၣ်ပှဲၤန့ၣ်လီၤ. ယနၢ်ပၢၢ် ဒီးယသ့ၣ်ညါလံာ်စီဆှံတၢ်ကွဲးဒ်န့ၣ် ယတဲဒ်န့ၣ်. မ့မ့ၢ်ပှၤမ့ၢ်တဲမၤမးဒီး ယမၤဒီးယမၤတဘၣ်ယံၤဘၣ်. အဝဲန့ၣ် ပှၤလၢအမၤတ့ၢ်ပာ်လဲၣ် သးအိၣ်မၤပှၤလၢအဲၣ်ဒိးမၤပာ်ဒီး မ်အမၤတၢ်ဒီး အသုတကွၢ်လၢအကစၢ်ဒၣ်ဝဲအဂီၢ်တဂ့ၤ, မ့မ့ၢ်ကကွၢ်ဒၣ်ဝဲလၢ အပှၤကလုာ်တၢ်လိၣ်အဂီၢ် ဒ်သိးဖုဘီကၠံမၤဝဲအသိးမး. ဒီးမ့ၢ်ကွၢ်ကဒါအံၤဒ်သိးလၢဖုစ့ၣ်မီတဲဒၣ်ဝဲဒၣ်လၢ ပဖုဘီကၠံတဲဝဲဒၣ် ပကဘျုးက့ၤထံကီၢ်လၢ သုတစဲအမၤကၢ်စ့ၢ်ယပူၤဒဲး အဝဲန့ၣ်ဖုဘီကၠံတဲဝဲတၢ်ချုးလၢတၢ်ဒုးစးထီၣ်ဒံးဘၣ်န့ၣ် တဲဝဲဒ်န့ၣ် ဘၣ်ဆၣ်ဒီး လဲၤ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 န့ၣ် သုတစဲမၤကၢ်လိာ်မဖံးတဲ့အပြင် သူခင်ဗျာအသက်ပါထွက်သွားတယ်။ အဲ့ဒီအတိုင်းပဲ ဆုပ်ကိုင်နေမယ်ဆိုရင်တော့ ဘယ်လို အဆင်ပြေမှာလဲ။ စားပွဲပေါ်မှာတော့ စကားပြောရတာတော့ ဟုတ်တယ်။ ဒါပေမဲ့ တကယ့်တကယ် လက်ရှိအခြေအနေကတော့ စားပွဲပေါ်မှာ ပြောတဲ့အချိန်မှာ မှန်ကန်မှု ဘယ်လောက်ရှိလဲ။ ငါတို့လူ ငါတို့ခေါင်းဆောင် လာဘ်ထိုးကျွေးမှု ဘယ်လောက်ရှိသလဲဆိုတာ ပေါ်နေတာဗျ။ အဃိန့ၣ် ပလံာ်စီဆှံတဲဝဲဒၣ်လၢ တၢ် ပအဲၣ်ဒိးတဲလၢတၢ်အတဖိးမံဘၣ်, ဒီးတၢ်ဟ့ၣ် တၢ်တူၢ်လိာ်ဝဲဒၣ် တၢ်ဟ့ၣ်ခိၣ်ဖးလၢ်ဆိ တၢ်သ့ၣ်တဖၣ်န့ၣ် ပလံာ်စီဆှံကွဲးဃာ်ဝဲလီၤတံၢ်လီၤဆဲးလၢ တၢ်လၢခိၣ်ဖးလၢ်ဆိန့ၣ် ဘီၣ်ဃာ်ကဒါကွံာ်ဝဲဒၣ် တၢ်တီတၢ်လိၤဆူတၢ်တတီတလိၤဘၣ်လီၤန့ၣ် အန့ၣ် လံာ်စီဆှံကွဲးဃာ်အိၣ်သၢတီၤလွံၢ်တီၤ, အဃိန့ၣ်ဒီး ပခိၣ်ပနၢ် အတၢ်လဲၤကတိၤဒီးပယီၤဃီဒီး ယဆိကမိၣ် တၢ်ကျါန့ၣ် ပာ်ထွဲအဃိန့ၣ် ပနာ်န့ၢ်က့ၤအီၤတသ့လၢၤ, ပနာ်န့ၢ်တသ့လၢၤလၢကျဲဒ်လဲၣ်န့ၣ် အဝဲတခီဒုး တဲတဲနၢၤတဲပဲာ်ပှၤလၢ သုတကွၢ်လီၤ NCA တၢ်နဲၣ်ကျဲဘၣ်, သုတကွၢ်လီၤ NCA တၢ်နဲၣ်ကျဲဘၣ်ဒီး ကတိၤနၢၤကတိၤပဲာ်ဒၣ်ပှၤဒ်န့ၣ်လီၤ. နာ်က့တၢ်မ့ၢ်တီလၢပထံၣ်ဘၣ်က့ၤဃီန့ၣ်န့ၣ် လဲၤကတိၤဒီးပယီၤန့ၣ်န့ၣ် အဲၣ်ဒိးတဲဝဲလၢ ပကဃဲၤလီၤပထံရူၢ်ကီၢ်သဲးတၢ်ဂ့ၢ်ကီတကဲဘၣ် ပယီၤတဟ့ၣ်တၢ်ခွဲးတၢ်ယာ်ဘၣ်, ဒီးတဟ့ၣ်တၢ်ခွဲးတၢ်ယာ်ဘၣ် ဃ့ဝဲတဘူၣ်လၢၤဘၣ်. ပယီၤတဲအီၤလၢနဘၣ်မၤဆိတၢ်အံၤတၢ်အံၤ အိၣ်လီၤဝဲခဲလၢာ်လီၤ. အဃိန့ၣ် ပမ့ၢ်ဆိကမိၣ်လၢပပှၤကလုာ်တၢ်ခွဲးတၢ်ယာ်ဒီး ပကတိၤဝံၤလိာ်ဒီးကဘၣ်ဘူၣ်က့ၤ လၢညါပဖုဘိၣ်မၠးအစိၤမ့ၢ်ဂ့ၤ ပဖု ဟဲပၢၢ်လၢဖုဝါဟ့ၣ်မ့ၢ်ဂ့ၤ ဖုတၢ်ဘျၢဘီမး အဝဲ လဲၤကတိၤလၢဒုၣ်ဒါဒီး ပယီၤတဲအီၤလၢဘၣ်ပာ်လီၤစုဝဲၤလ့တက့ၢ်, ပတပာ်လီၤဘၣ်. အခဲအံၤဒီးတၢ်ကတိၤဘၣ်ထွဲဘၣ်ဃးလၢ တၢ်ဃူတၢ်ဖိးတခါန့ၣ်ဒီး ဒ်သိးယတဲမုၢ်ကီးလီၤ. တၢ်လၢတၢ်ဃူတၢ်ဖိးန့ၣ်န့ၣ် ကဘၣ်မ့ၢ်တၢ်တီတၢ်လိၤမးဒီး တၢ်ဃူတၢ်ဖိးအိၣ်သ့လီၤ. တၢ်တီတၢ်လိၤမ့ၢ်တအိၣ်ဘၣ်န့ၣ် တၢ်ဃူတၢ်ဖိးအိၣ်တသ့နီတဘျီဘၣ်. အဃိခိၣ်နၢ်လၢအလဲၤကတိၤန့ၣ် အတၢ်တီတၢ်လိၤအိၣ်ထဲလဲၣ်န့ၣ် အဒိဂ့ၤအဆံးလဲၤကတိၤန့ၣ် အိၣ်နီတခါဘၣ် အိၣ်ဒၣ်ပှၤထိကျိၣ်ထိစ့ ပှၤထိစ့အီၤဒီးကျိၣ်ဒီးစ့လီၤ. ဒ်န့ၣ်အဖီခိၣ်န့ၣ်ဒီး အကလဲၤမၤန့ၣ် တၢ်ဃူတၢ်ဖိးကလဲၣ် မၤဝဲတန့ၢ်ဘၣ်. ဒီးအါန့ၢ်န့ၣ်န့ၣ် တၢ်လၢတၢ်ဃူတၢ်ဖိးခံခီယာ်ဘးလၢနဘၣ်ဆီၣ်လီၤသးဘၣ်ပှၤဘၣ် ပျၢ်လီၤသးတၢ်ကမၣ်အိၣ်လီၤ. နကဆီၣ်လီၤနသးလဲၤလိၤလၢနဂၤတဆီၣ်လီၤသးနီတစဲးန့ၣ် နကလဲၤမၤန့ၢ်တၢ်ဃူတၢ်ဖိးဒ်လဲၣ်. အဃိန့ၣ် တၢ်ကါဒိၣ်ကတၢၢ်လၢမုၢ်မဆါတနံၤ ပတဲ အဃိန့ၣ် တၢ်ကါဒိၣ်ကတၢၢ်လၢမုၢ်မဆါတနံၤ ပတဲန့ၣ် နထံၣ်ထဲပှၤတၢ်ကမၣ် နကစၢ်နတၢ်ကမၣ်မနုၤလဲၣ်န့ၣ် ပတကွၢ်ထံလီၤသ့ၣ်ပသးဘၣ်. အဃိန့ၣ် KTLA န့ၣ် အတၢ်ကမၣ် တၢ်ကမၣ် ပာ်ဖှိၣ်မၤသကိးတသ့ဘၣ် ကတိၤလီၤညီနုၢ်ဝဲဒၣ်လၢတၢ်ကစီၣ်ဝဲဒီဒူၣ်ဒီထၢန့ၣ် ဒီးမ့ၢ်ကဲနဲနကျဲန့ၣ် အဘၣ်ထဲလဲၣ် အကမၣ်ထဲလဲၣ် KNU ပာ်လီၤတၢ်ဒီး ဘၣ်ဒွးတၢ်သူၣ်တၢ်ဘျၢခဲလၢာ်စ့ ဖီမံသ့ၣ်သ့ၣ် တုၤမ့ၢ်ပှၤလဲၤတၢ် ပှၤလၢအဟံးမူဒါလဲၤတၢ်ဒီး အလဲၤတၢ်တလိၤလၢၤ တလိၤလၢၤအဖီခိၣ်န့ၣ်ဒီး ပထံၣ်လၢအတၢ်ကဲထီၣ်တသ့ဘၣ်န့ၣ် အဃိန့ၣ်ဒီး တုၤမုၢ်မဆါတနံၤညါန့ၣ် ကဲထီၣ်တသ့ဘၣ်. ဒီးယမ့ၢ်တဲဆူညါတက့ၢ်န့ၣ် ပမ့ၢ်ပှၤတကလုာ်ဘၣ်ဆိၣ်ဂ့ၤလၢကစၢ်ယွၤပတဲဒ်န့ၣ် ဒီးကစၢ်ယွၤဒုးလီၤပှီၢ်က့ၤတၢ်န့ၣ် လၢပဂီၢ်န့ၣ်ဖးလံ အိၣ်တ့ၢ်ဘၣ်မၤလီၤပှီၢ်လၢသုတဒူၣ်အံၤလီၤန့ၣ်န့ၣ် သုတဒူၣ်အံၤ ပကမၤလီၤပှီၢ်သကိးဒီးအခဲဒၣ် တၢ်မိၣ်လဲၤမၤသကိးဒီးသုတဒူၣ်အံၤ အဃိန့ၣ်ဒီး အကလဲၤမၤန့ၢ်က့ၤအခွဲးယာ်ကလဲၣ် တၢ်ပှၤတဒူၣ်ဒီးပှၤတတီတလိၤဘၣ်ဒီး သ့ၣ်ညါလ့ၤတက့ၢ်စးထီၣ်လၢတိာ်ဖျဲးဒ်န့ၣ် အတၢ်လံၣ်အီၣ်တၢ်န့ၣ် တဆီဘၣ်တဆီ တဆီဘၣ်တဆီ တၢ်လံၣ်အီၣ်တၢ်န့ၣ်ထံၣ်လ့ၤတက့ၢ်န့ၣ် နၤဒ်ဝဲထံၣ်ခဲအံၤဒ်ဆိကမိၣ်လၢ